ဆိဝဲဘၣ်က့ၤ ပဝဲဒၣ်ကညီဖိလၢခိၣ်ချၢဒီဘ့ၣ်ညါအဆိကတၢၢ်ဒီး အဲၣ်ဒိးစံးယဲ နံၤလၢအဂ့ၤ, ဂီၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤကိးဂၤဒဲး, ဒီးဆၢဂ့ၤဆၢဝါဘၣ်က့ၤ ပပှၤကလုာ်လၢခိၣ်ချၢဒီဘ့ၣ်ညါလၢတဟါညါအံၤ, ဒီးစံးဘျုးဘၣ်က့ၤစ့ၢ်ကီးဒီး ပှၤလၢ သံကွၢ်သံဒိးတၢ်လၢအဘၣ်ထွဲဝဲဒီး ပပှၤကညီဒီတကလုာ်ညါတၢ်အိၣ်မူဆူညါ, အိၣ်ဒီးတၢ်သံကွၢ်ခိၣ်တီတဖျၢၣ်လၢဘၣ်တၢ်သံကွၢ်ယၤခီဒီး ယဆိကမိၣ်ယစံးဆၢအီၤ တဘၣ်ခဲလၢာ်ခဲဆ့ဘၣ်, ဒီးတမ့ၢ်ဝဲဒၣ်တၢ်လၢတၢ်ပှဲၤစ့ၢ်ကီးဘၣ်, ဒီးယအၢၣ်လီၤစ့ၢ်ကီးယသးလၢယ အိၣ်ဒီးတၢ်ဂံၢ်စၢ်ဘါစၢ်အါမး, အဃိဒီးဆိကတၢၢ်အဲၣ်ဒိးဃ့ကညးစ့ၢ်ကီးပှၤလၢအဒိကနၣ်တၢ်မ့ၢ်ဂ့ၤ, ဒီးပှၤလၢကွၢ်တၢ်ခဲလၢာ်ခဲဆ့, သုကပဲာ်ထံနီၤဖးလၢအဂ့ၤကတၢၢ် လၢတဟါညါအံၤ, ဒီးကကဲထီၣ်က့ၤတၢ်ဂံၢ်တၢ်ဘါလၢပပှၤကညီဒီတကလုာ်ညါ လၢပတၢ်အိၣ်မူဆူညါဒီး ယလိၣ်ဘၣ်စ့ၢ်ကီးသုတၢ် ပဲာ်ထံနီၤဖးလၢတၢ်ကစီၣ်ဖိဖုၣ်ကိာ်ဖိတခါအံၤမ့ၢ်နီၤ. ဒီးတၢ်သံကွၢ်ယၤလၢအမ့ၢ်ဝဲဒၣ်တၢ်သံကွၢ်နီၣ်ဂံၢ်တၢတဖျၢၣ်န့ၣ်လၢ တၢ်ဒုးအိၣ်ထီၣ်က့ၤကီၢ်သူလ့ၤသုးမုၢ်ဒိၣ်အံၤ လၢနဲဒၣ်တခီန့ၣ် နဆိကမိၣ်ဒ်လဲၣ် ဒီးပှၤသံကွၢ်ယၤဒ်န့ၣ်, ဒီးဘၣ်မနုၤလၢဘၣ်တၢ်ဒုးအိၣ်ထီၣ်လဲၣ် ဒီးဘၣ်တၢ်သံကွၢ်ယၤန့ၣ်မ့ၢ်နီၤ. အဃိဒီးယဆိကမိၣ်လၢယနီၢ်ကစၢ်တဂၤတၢ်စံးဆၢဟီန့ၣ် ယစံးဆၢအီၤဒ်သိးယတဲမုၢ်လီၤ အလၢအပှဲၤဒုတအိၣ်ဘၣ်. ဒီးဘၣ်မနုၤလၢဘၣ်တၢ်ဒုးအိၣ်ထီၣ်က့ၤကညီသုးမုၢ်ဒိၣ်လဲၣ်, ဒီးလၢယၤတဂၤယတၢ်ပဲာ်ထံနီၤဖးဒီးယတၢ်ထံၣ် မ့ၢ်လီၤတိၢ်လီၤကးဒီးယဃ့ဝံသးစူၤဘၣ်သု, ဒီးဘၣ်မနုၤလၢဘၣ်တၢ်ဒုးအိၣ်ထီၣ်က့ၤအီၤ ဒီးဘၣ်မနုၤလၢဘၣ်တၢ်မၤသီထီၣ်က့ၤအီၤလၢ ယအဲၣ်ဒိးကတိၤအဂ့ၢ်ဖုၣ်ကိာ်ဖိမ့ၢ်နီၤ. ဒီးယနၢ်ဟူလၢတၢ်ကစီၣ်အါမံၤ လၢပှၤကညီအါဂၤတၢ်ပဲာ်ထံနီၤဖးဖီခိၣ်ဒီးန့ၢ်ယၤတၢ်ဂံၢ်တၢ်ဘါတဂၤတမံၤတဂၤတမံၤ, ဒီးဘၣ်ဆၣ်တၢ်ခဲလၢာ်ခဲဆ့ဒုးကလၢထီၣ်ပှဲၤထီၣ်ဒီးအိၣ်ဒၣ်လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါဖီခိၣ်မး ယပလၢၢ်ဘၣ်ယၤန့ၣ်လီၤ. ဒီး ပမ့ၢ်ကွၢ်ကဒါက့ၤလၢတၢ် ဘၣ်မနုၤလၢတၢ်ဘၣ်သူၣ်ထီၣ်က့ၤကညီသုးမုၢ်ဒိၣ်လဲၣ် ဒီးယဆိကမိၣ်လၢယတၢ်ယနီၢ်တဂၤမ့ၢ်နီၤ, ဒီး ပကညီဒီတကလုာ်ညါအတၢ်လဲၤလၢအခီၣ်ထံးတၢပတီၢ်, တၢတပတီၢ်မ့ၢ်နီၤ, ကွၢ်ကဒါက့ၤလၢစးလၢ 1945 ဒီးတုၤလၢ 50 ဖဲဖဲန့ၣ်, ဒီးပှၤလၢတီခိၣ်ရိၣ်မဲတၢ်ဆိကတၢၢ်, ဒီးဒ်သိးပှၤကညီဒီတကလုာ်ညါသ့ၣ်ညါဝဲ, ဘၣ်ဃးဒီးကညီတၢ်စံၣ်စိၤတဲစိၤ, ဒီးပှၤကညီဒီတကလုာ်အခိၣ်နၢ်အခီၣ်ထံးတကရၢ, ဒီးပကီၢ်ခိၣ်အခီၣ်ထံးတဂၤလၢအတၢ်သူၣ်လီၤဘျၢလီၤန့ၣ်, မ့ၢ်ဝဲဒၣ်တၢ်မိၣ်န့ၢ်က့ၤသးလီဝဲဒၣ်ထံကီၢ်တၢ်သဘျ့လၢပှၤကညီဒီတကလုာ်အဂီၢ်အဖျါဒ်န့ၣ်လိၤလိၤလီၤ. ဒီးအဃိဒီးအိၣ်ဝဲဒီးအတၢ်ပညိၣ်ကွၢ်စိလၢတၢ်မၤန့ၢ်က့ၤထံသဘျ့ကီၢ်သဘျ့န့ၣ်, အဝဲပာ်လီၤစ့ၢ်ကီးဝဲဒၣ်တၢ်ဂ့ၢ်လွံၢ်ထံၣ်ဒ်သိးပှၤကညီဒီတကလုာ်ညါနၢ်ဟူဝဲအသိးလီၤ. တၢတထံၣ်န့ၣ်လၢအပာ်လီၤဝဲလၢဘၣ်ဃးလၢ တၢ်ကမၤန့ၢ်ထံသဘျ့ကီၢ်သဘျ့တဘျီညါအဂီၢ်န့ၣ် ပာ်လီၤဝဲတၢ်ဂ့ၢ်ခိၣ်သ့ၣ်တၢတထံၣ်န့ၣ်လၢမ့ၢ်ဝဲဒၣ်လၢ တၢ်ပာ်လီၤတၢ်စုကဝဲၤလၢ ပတၢ်အိၣ်မူဂဲၤပူၤန့ၣ် ပတဘၣ်ကတိၤအီၤလၢပထးခိၣ်တဂ့ၤ. အဝဲန့ၣ်ကဲဒၣ်လၢ ကီၢ်ခိၣ်တၢတဂၤတၢ်စံးတၢ်ကတိၤလၢအဂၢၢ်ကျၢၤဝဲတုၤလၢမုၢ်မဆါတနံၤညါအံၤ, တၢ်ပာ်လီၤတၢ်စုကဝဲၤအဂ့ၢ်အကျိၤန့ၣ် ကတိၤအီၤလၢသုထးခိၣ်တဂ့ၤ, ဒီးကတိၤအီၤနီတဘျီတဂ့ၤ, အဲၣ်ဒိးတဲဝဲဒ်န့ၣ်. ဒီးအတၢ်ကတိၤခံထံၣ်တထံၣ်န့ၣ် ကတိၤဝဲဒၣ်လၢ ကညီဖိအထံအကီၢ်န့ၣ် တၢ်ကဘၣ်သ့ၣ်ညါပာ်ကဲအီၤ, အဝဲန့ၣ်မ့ၢ်ဝဲဒၣ်အတၢ်ပာ်လီၤဝဲဒၣ်တၢ်ကတိၤ အခိၣ်သ့ၣ်ခံထံၣ်တထံၣ်လၢတၢ်ကမၤန့ၢ်ထံသဘျ့ကီၢ်သဘျ့ လၢယၤတဂၤယတၢ်နၢ်ပၢၢ်ဆၢဒ်န့ၣ်လီၤ. ဒီးသၢထံၣ်တထံၣ်န့ၣ် ပာ်ဝဲဒၣ်လၢမ့ၢ်ဝဲဒၣ် တၢ်တီၢ်န့ၣ် အိၣ်ဝဲဒၣ် ဒ်လဲၣ်န့ၣ် တၢ်စုကဝဲၤန့ၣ် ကဘၣ်အိၣ်ဝဲဒၣ်လၢကညီဖိစုပူၤနီၤ. ခီဖျိန့ၣ် ကညီဖိကိးဂၤဒဲး လၢအဖီၣ်ထီၣ်တၢ်စုကဝဲၤန့ၣ် မ်အအိၣ်ဂၢၢ်အိၣ်ကျၢၤလၢသုစုပူၤ ပာ်ဖျါယၤန့ၣ်, အဝဲမ့ၢ်ဒၣ်ကီၢ်ခိၣ်စီၤဘးအူကၠံအတၢ်ဟံးစုနဲၣ်ကျဲအတၢ်ကတိၤသၢထံၣ်တထံၣ်, ဒီးတၢ်ကတိၤဟံးစုနဲၣ်ကျဲပှၤလွံၢ်ထံၣ်တထံၣ်ဃီန့ၣ် ကညီကစံၣ်ညီၣ်တီနံအဘူၣ်တီၢ်ဒၣ်ဝဲလီၤ. အန့ၣ် ကညီဖိအနီၢ်ကစၢ်ဒၣ်ဝဲန့ၣ် အထံရူၢ်ကီၢ်သဲးဒီးအဘူၣ်တီၢ်န့ၣ် အနီၢ်ကစၢ်ဒၣ်ဝဲဘၣ်စံၣ်ညီၣ်တဲာ်န့ၣ်အီၤမး, တၢ်ကတိၤလွံၢ်ထံၣ်လၢအပာ်လီၤဝဲဝံၤလီၤ. ပထံၣ်ဘၣ်လၢတယံာ်တမီၢ်ဘၣ်ဒီး အနီၢ်ကစၢ်ဒၣ်ဝဲဟ့ၣ်လီၤက့ၤသးသမူ လၢ 1950 လါအီကူး 12 သီ ဒီးတံၤသကိးခိၣ်နၢ် ဒီးသုးခိၣ်ကျၢၢ်စဲခ့ ဒီးတံၤသကိးတနီၤ ဟ့ၣ်လီၤက့ၤသးသမူခဲလၢာ်ခဲဆ့. ဒီးအတၢ်ကတိၤလွံၢ်ထံၣ်န့ၣ် မ့ၢ်ဝဲဒၣ်အတၢ်ပညိၣ်ကွၢ်စိန့ၣ် မ့ၢ်ဒ်ပှၤကညီတကလုာ်ကမၤန့ၢ်က့ၤအထံအကီၢ် ဒီးအနီၢ်ကစၢ်တၢ်စံၣ်ညီၣ်ပၢလီၤသးအဂီၢ်ဒီး အဝဲဒုးအိၣ်တၢ်ကတိၤလွံၢ်ထံၣ် ဝံၤဒီးခါထီၣ်ဝဲဒီးလဲၤဝဲလီၤတံၢ်လီၤဆဲးလီၤ. ဒီးဟဲလီၤက့ၤလၢ တတီၤတတီၤဒ်ယတတဲလၢအဂ့ၢ်ဒိၣ်ဒိၣ်မုၢ်မုၢ်ဘၣ်. ဒီးအတၢ်သံကွၢ်လၢတဂီၤညါအံၤန့ၣ် ဘၣ်မနုၤလၢဘၣ်တၢ်ဒုးအိၣ်ထီၣ်ကီၢ်သူလ့ၤသုးမုၢ်ဒိၣ်လဲၣ်န့ၣ် အဝဲဒၣ် ပှၤဂၤပဲာ်ထံနီၤဖးအါမးမး, ဒီးခိၣ်နၢ်အါဂၤနၢ်ပၢၢ်ဝဲ နၢ်ပၢၢ်တ့ၢ်လံ, ဒီးပဝဲဒၣ်မ့ၢ်ဒၣ်ပှၤကညီအိၣ်ဖျဲၣ်လၢခံတစိၤအဃိဒီး ဒ်သိးတၢ်နၢ်ပၢၢ်ရှဲပှၤအသိးဒီး မ့ၢ်ဒၣ်တၢ်ဒုးသ့ၣ်နီၣ်က့ၤတၢ်တမံၤဃီစ့ၢ်ကီးလီၤနီၤ. အဃိဒီးဒ်သိးဒီး ပခိၣ်ပနၢ်တနီၤတဲဝဲန့ၣ် မ့ၢ်ဒၣ်တၢ်မၤသီထီၣ်က့ၤလီၤ. ဒီးမ့ၢ်ပမ့ၢ်ကနၣ်က့ၤပသုးခိၣ် သုးရိၣ်မဲခိၣ်ကျၢၢ်ခံဂၤတဂၤလၢမ့ၢ်ဒၣ်ပဖုဘီကၠီ သုးခိၣ်ကျၢၢ်ရိၣ်မဲခံ လၢမ့ၢ်ဒၣ်သုးခိၣ်ကျၢၢ်ဘီကၠီဟဲန့ၣ် ကတိၤဝဲစ့ၢ်ကီး တၢ်မၤသီက့ၤကညီသုးမုၢ်ဒိၣ်မးနီၤ. ခီမ့ၢ်ကညီသုးမုၢ်ဒိၣ်န့ၣ် ဖျါဘၣ်ယၤအိၣ်လၢညါလံကန့ၣ်, ဒီးပမ့ၢ်ဖးလၢအဂ့ၢ်အကျိၤ history တဂၤလၢပတနၢ်ပနၢ်ပၢၢ်လီၤမးနီၤ. အဝဲန့ၣ်တၢတထံၣ် ဒီးတၢ်လၢယအဲၣ်ဒိးစံးလၢအမ့ၢ်ဝဲဒၣ်တၢ်ပာ်လီၤ တၢ်တီၢ်ထူလၢမ့ၢ်တၢ်ကတိၤလွံၢ်ထံၣ်လၢကီၢ်ခိၣ်စီၤပၤအူကၠံပာ်လီၤဝဲန့ၣ် ဒီးအတံၤသကိးသ့ၣ်တဖၣ် ဆီၣ်ထွဲဒီးမၤဂၢၢ်မၤကျၢၤဝဲအသိးန့ၣ်, မုၢ်ဂီၢ်တနံၤပမ့ၢ်န့ၢ်ပတၢ်သဘျ့ဒီး သုးမုၢ်ဒိၣ်န့ၣ် ပကဘၣ်တၢ်ကိးလၢကညီသုးမုၢ်ဒိၣ်န့ၣ် အဝဲနဂ့ၢ်ပူၤဖျဲးတသ့ဘၣ်. လၢတၢ်ပၢၢ်ဆၢနံၣ် 70 န့ၣ် လၢလ့ဝါပကိးလၢလီၢ်ခၢၣ်သးအလံာ်မဲာ်ဖျၢၣ်လၢဘၣ်တၢ်ပာ်ဖျါထီၣ်ဖဲဒၣ်န့ၣ် Welcome to ကီၢ်သူလ့ၤ. အခီပညီန့ၣ် မုၢ်ဂီၢ်တနံၤပထံပကီၢ်မ့ၢ်န့ၢ်န့ၣ် ကဘၣ်တၢ်သ့ၣ်ညါအီၤ ဒ်မ့ၢ်ဒၣ်ကီၢ်သူလ့ၤမး, ဒ်မ့ၢ်ကီၢ်သူလ့ၤ ဒီးသုးမုၢ်ဒိၣ်တဖုလၢကဘၣ်တၢ်ကိးအီၤလၢဟီၣ်ခိၣ်ဒီဘ့ၣ်လၢကဘၣ်တၢ်ပာ်ဂၢၢ်ပာ်ကျၢၤန့ၣ် ကမ့ၢ်ဒၣ်ကီၢ်သူလ့ၤသုးမုၢ်ဒိၣ် အဒိန့ၣ် UK ပကိးလၢ British သုးမုၢ်ဒိၣ်န့ၣ် ပကိးလၢ British Army ဒီး United States of America န့ၣ် ပကိးလၢ US Army ဒ်သိးစ့ၢ်ကီးလၢကၠီၣ်တဲၣ်အသုးမုၢ်ဒိၣ်နာ်က့ Thai Army, Burma Army လၢပယီၤန့ၣ် ကိးဝဲဒၣ် Myanmar တပ်မတော်. အဃိဒီးပဝဲဒၣ်နာ်က့ ပတၢ်ပၢၢ်ဆၢမ့ၢ်န့ၢ်န့ၣ် ပကကိးဒ်လဲၣ်န့ၣ် အိၣ်ဝဲဒၣ်လၢ ဖျါဘၣ်လၢလံာ်ဖျၢၣ်တဖျၢၣ် အိၣ်လၢလံာ်ကျိၤမး ကီၢ်သူလ့ၤ မ့မ့ၢ်ကီၢ်သူလ့ၤဒီး သုးမုၢ်ဒိၣ်န့ၣ် ကဘၣ်မ့ၢ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်န့ၣ်, ကီၢ်သူလ့ၤသုးမုၢ်ဒိၣ် ပမ့ၢ်ဒုးအါထီၣ်ဒီး ကလုာ်အမံၤဟီဒီး ပကိးလၢကညီကီၢ်သူလ့ၤသုးမုၢ်ဒိၣ်, Karen ကီၢ်သူလ့ၤ Army အဝဲန့ၣ် ပတမၢလီၤတအိၣ်ဘၣ်န့ၣ် ကဘၣ်တၢ်ကိးအီၤဒ်န့ၣ်, ဒီးယနာ်လၢအမ့ၢ်ဝဲဒၣ်ဟီၣ်ခိၣ်ဒီဘ့ၣ်လၢပှၤကညီဖိတဝၢကျါန့ၣ် အသးပလီၢ်ဒုးအမျးကယၤကအါဘၣ်ယၤ ဒီးကီၢ်သူလ့ၤသုးမုၢ်ဒိၣ်ဖီလာ်ဒုးကအိၣ်ဝဲဒၣ် သုးမုၢ်ဒိၣ်ကအိၣ်ဝဲတဘျုးကလုာ်ညါမးနီၤ, အဒိကအိၣ်ဝဲဒၣ်ပၢၤကီၢ်သုးကအိၣ်ဝဲ, ပၢၤကီၢ်န့ၣ် အိၣ်ဝဲဒၣ်ဒီး state police, federal police မး မုၢ်တနံၤပထံပကီၢ်မ့ၢ်အိၣ်န့ၣ်, လၢအဝဲဒၣ် state police ခီပညီလၢတၢ်ပၢတၢ်ပြးလၢဖီလာ်တပတီၢ်ဒီးဖဲန့ၣ် ပၢၤကီၢ်သုးအိၣ်ဝဲ, ဒ်သိးစ့ၢ်ကီးလၢကီၢ်ဒီတဘ့ၣ်ညါပၢၤကီၢ်ကအိၣ်ဝဲဒၣ်, အဒိဒီးယအိၣ်ထံကီၢ်ဖဲန့ၣ် ဘၣ်တၢ်ကိးဝဲဒၣ် state police အိၣ်ဝဲဒၣ်, ဒီး federal police ကအိၣ်ဝဲဒၣ်, ခီပညီန့ၣ် တၢ်ပၢတၢ်ပြးကအိၣ်ဝဲဒၣ်ခံပတီၢ်သ့ၣ်သ့ၣ်အနၢ်ပၢၢ်ဘၣ်, ဒီးတနံၤအလၢပပဒိၣ်ပပှၢ်မ့ၢ်အိၣ်ထီၣ်က့ၤကိးမးမးနီၤ, ဒီး ဒ်န့ၣ်အသိးစ့ၢ်ကီးလီၤ ကအိၣ်ဝဲဒၣ်ဒီး သုးမုၢ်ဒိၣ်န့ၣ် အမံၤကဘၣ်တၢ်ကိး ဘၣ်သ့ၣ်ကအိၣ်ဝဲတဘျုးကလုာ်အသ့ၣ်ညါဘၣ်နီၤ, အဒိဒီးပသုးမုၢ်ဒိၣ်အပူၤန့ၣ် အိၣ်ဝဲဒၣ်ဒီး Karen National Liberation Army အဝဲန့ၣ်ကဲဒၣ်ဘၣ်တၢ်သ့ၣ်ညါလၢဟီၣ်ခိၣ်ဒီတဘ့ၣ်ညါ, ဒီးလၢ Karen National Liberation Army အဖီခိၣ်န့ၣ် မ့ၢ်အိၣ်ဝဲဒီးကီၢ်သူလ့ၤ Army န့ၣ် ကမ့ၢ်ဒၣ်တၢ်မၤလၢထီၣ်ပှဲၤထီၣ်ကီၢ်တဘ့ၣ်အံၤအသုးမုၢ်ဒိၣ်အက့ၢ်အဂီၤမး အဒိဒ်သိးထံကီၢ်လၢပအိၣ်ဖဲန့ၣ် ပှၤကိးဝဲစ့ၢ်ကီးလၢ အဝဲဒၣ် Rapid Force ပကိးဝဲစ့ၢ်ကီးလၢပဒဲသုးကျိၤ, ပဒဲသုးမုၢ်ဒိၣ်, ကီၢ်သုးမုၢ်ဒိၣ်ဖီလာ်န့ၣ် နကိးအသ့မံၤမံၤမး, ကယဲၢ်သုးမုၢ်ဒိၣ်ခဲလၢာ်တဒူၣ်ဂ့ၤတဒူၣ်ဂ့ၤလၢ သုးကျိၤတဘိတဘိအမံၤန့ၣ် ဘၣ်သ့ၣ်တဒ်သိးလိာ်သးဘၣ်, ဒီးသုးကျိၤအိၣ်ဝဲဒၣ်လၢကီၢ် သုးမုၢ်ဒိၣ်ဒီတဘ့ၣ်အဖီလာ်န့ၣ် သုးကျိၤတဖၣ်န့ၣ် အမံၤန့ၣ်တခါတခါ ဘၣ်သ့ၣ်တဒ်သိးလိာ်သးဘၣ်, ဘၣ်ဆၣ်မ့ၢ်ဒၣ်ပှၤလၢ အဒုးဒၣ်လၢအထံသဘျ့ကီၢ်သဘျ့အဂီၢ်, ဒ်သိးပအိၣ်လၢကီၢ်ဖဲန့ၣ် သုးက့န့ၣ် ပှၤကိးဝဲ battalion ခီပညီန့ၣ် သုးကျိၤတဘိတဘိတဘိဘိဝံၤမးကဲထီၣ်ဒၣ် general တဂၤ, သုးကျိၤတဘိတဘိဘိပှဲၤဘိမးကဲထီၣ် general တဂၤ, အဝဲန့ၣ်အိၣ်ဝဲဒ်န့ၣ်, အဒိတန့ၣ်လၢကီၢ်တဘ့ၣ်လၢပကသူၣ်ထီၣ်ဒီး ပကဆီလီၤက့ၤသုးမုၢ်ဒိၣ်အက့ၢ်အဂီၤလီၤမး တမ့ၢ်တၢ်လီၤဆီဘၣ်. ပအိၣ်လၢ KNLA မ့ၢ်ဒၣ်ပဒုးဒၣ်လၢပပှၤကလုာ်အဂီၢ်, ပအိၣ်လၢကီၢ်သူလ့ၤသုးမုၢ်ဒိၣ်မ့ၢ်ဒၣ်ပဒုးဒၣ်လၢပပှၤကလုာ်အဂီၢ်, ပမ့ၢ်အိၣ်လၢဂၢၤသးသုးမုၢ်ဒိၣ်မ့ၢ်ဒၣ်ပဒုးဒၣ်လၢပပှၤကလုာ်အဂီၢ်, အဝဲန့ၣ်ပဘၣ်ပာ်သူၣ်ပာ်သးဒ်န့ၣ်, လၢယၤရၤတၢ်ထံၣ်မးနီၤ အဝဲန့ၣ် ကီၢ်ဒီတဘ့ၣ်ညါသုးမုၢ်ဒိၣ်ကအိၣ်က့ၤတဖုဃီအဂီၢ်ဒီး အိၣ်ဝဲလၢကီၢ်သူလ့ၤပဒိၣ်, ဒီးသုးမုၢ်ဒိၣ်ခိၣ်နၢ်တဖၣ်တၢ်တဲသကိးဖီခိၣ်မး, အဝဲန့ၣ်တၢ်လၢယနၢ်ပၢၢ်ဒ်န့ၣ် ဒီးတၢ်သံကွၢ်ခံဖျၢၣ်တဖျၢၣ်လၢ တၢ်လဲၤဆူညါတၢ်ကြၢးဆဲးမၤဒ်လဲၣ်, ဒ်သိးသုးမုၢ်ဒိၣ်တဖုမ့ၢ်ဂ့ၤ ကီၢ်ဒီတဘ့ၣ်ညါသုးတဖုသိးမ့ၢ်ဂ့ၤန့ၣ် ခီမ့ၢ်န့ၣ် လၢယၤရၤယတၢ်ထံၣ်ခီန့ၣ် ဒ်သိးယတဲမုၢ်ကီးလီၤ. ဖဲယကတိၤတၢ်နီၣ်ဂံၢ် 1 အကျါန့ၣ် အပၣ်ဃုာ်ဝံၤလၢာ်လံမ့ၢ်နီၤ. ခီမ့ၢ်သုးမုၢ်ဒိၣ်အက့ၢ်အဂီၤမ့ၢ်အိၣ်ထီၣ်ဝံၤလံအလီၢ်ခံဒီး ယနၢ်ပၢၢ်လၢကဘၣ်တၢ်ဒုးဟီၣ်က့ၤကီၢ်သူလ့ၤပဒိၣ်, ကီၢ်သူလ့ၤပဒိၣ်လၢကဘၣ်တၢ်ဒုးဟီၣ်က့ၤအီၤန့ၣ် ကဘၣ်မ့ၢ်ဝဲဒၣ် ယဆိကမိၣ်က့ၤန့ၣ် formal ကီၢ်သူလ့ၤ government မ့ၢ်နီၤ. ပဒိၣ်လၢအပတီၢ်ထီၣ်ဘးလၢကပၢထံပၢကီၢ်ဒီး အဝဲန့ၣ် တချုးလၢဘၣ်တၢ်ဒုးအိၣ်ထီၣ်ပဒိၣ်ဘၣ်ဒီး ကဘၣ်တၢ်ဆိကမိၣ်အီၤအဂ့ၢ်လီၤတံၢ်လီၤဆဲး တုၤမ့ၢ်လၢပဒိၣ်တဂၤမ့ၢ်အိၣ်ဒီး ကိတိာ်ခိၣ်ကျၢၢ်ကအိၣ်ထီၣ်ဝဲဒၣ်, ဒ်န့ၣ်စ့ၢ်ကီးထံဂုၤကီၢ်ဂၤကိတိာ်ခိၣ်ကျၢၢ်တၢခံကအိၣ်ထီၣ်ဝဲဒၣ်, ဒီးကီၢ်ခိသ့ၣ်တဖၣ်အိၣ်ဝဲဒၣ်, အနဲၣ်ရွဲၣ်ခိၣ်ကျၢၢ်ဒီးကအိၣ်ထီၣ်ဝဲဒၣ်, ဒီးဖဲန့ၣ်ဒီးပဒိၣ်လၢအပၢတၢ်ထးခီတဖၣ်ဒီး ကဃုထၢဟီၣ်က့ၤဝဲဒၣ်ဒ်သိးလၢ ထံကီၢ်သုးမုၢ်ဒိၣ်န့ၣ် ကြၢးကဲမတၤတဂၤလဲၣ်. ကိတိာ်ခိၣ်ကျၢၢ်ထံဂုၤကီၢ်ဂၤ ကိတိာ်ခိၣ်ကျၢၢ်တၢခံကြၢးကဲမတၤတဂၤလဲၣ်. ဖဲန့ၣ်ဘၣ်ဒီးကဟဲဝဲဒၣ်လၢပကိးလၢ အဝဲဒၣ်ထံဂုၤကီၢ်ဂၤ တၢ်ရ့လိာ်မုာ်လိာ်အခိၣ်ကျၢၢ်ကအိၣ်ဒံး, ဒ်သိးထံဂုၤကီၢ်ဂၤမုၢ်ကျိၤဝဲၤကွာ် အကိတိာ်ခိၣ်ကျၢၢ်ကအိၣ်ဒံး, တၢ်ဖဲန့ၣ်ကီၢ်ဒီတဘ့ၣ်ညါအက့ၢ်အဂီၤဒီး နကလဲၤဂီၢ်န့ၣ် လိၣ်ဘၣ်ဒီးပှၤကူၣ်ဘၣ်ကူၣ်သ့အါမး, တၢ်သ့ကျိးလံာ်လဲၢ်သ့ၣ်တဖၣ်လၢနကရ့လိာ်သးထံကီၢ်တဘ့ၣ်တဘ့ၣ်န့ၣ် နဘၣ်သ့ခဲလၢာ်ခဲဆ့န့ၣ်, အဝဲန့ၣ် ခံခါတခါ, ဒီးဃၣ်ဃၢၤတခါန့ၣ် ပပှၤကလုာ်ပပှၤကညီ ဝဲဒၣ်ပထံဖိကီၢ်ဖိ သူၣ်ဘီၣ်သးစၢ်လၢမုၢ်မဆါတနံၤညါအံၤ လၢဖျိတဲာ်ဖျိတီၤဒီးကအိၣ်ဝဲ, လၢတၢ်မုၢ်လၢ်ကွၢ်စိဒီးကအိၣ်ဝဲဒၣ်, လၢကကဲထီၣ်ပှၤကညီလၢကအိၣ်ဝဲဒၣ်လၢကီၢ်သူလ့ၤပဒိၣ်တၢ်ပၢတၢ်ပြးန့ၣ် ယနာ်နီၢ်နီၢ်လၢကအိၣ်ဝဲတနီၤမး, ယတမၢလီၤတအိၣ်ဘၣ် ဆိကမိၣ်ကအိၣ်ဝဲတနီၤ, အဝဲန့ၣ်တၢ်လၢယထံၣ်ကၠိတခါ ဒီးအဝဲန့ၣ် ယကတဲထဲန့ၣ်လီၤ. ဒိၣ်န့ၢ်အါန့ၢ်ဒ်ယတဲအီၤ တၢ်ဆၢကတီၢ်ယဆိကမိၣ်လၢယဂီၢ်တအိၣ်စ့ၢ်ကီးဘၣ်, ဒီးယမ့ၢ်တဲအါနာ်က့ဒီး ယဆိကမိၣ်ကမ့ၢ်ဒၣ်တၢ်ဒုးနၢ်ပၢၢ်ကမၣ်က့ၤထံဖိကီၢ်ဖိတခါ, အဝဲန့ၣ် ကီၢ်သူလ့ၤပဒိၣ်မ့ၢ်အိၣ်ထီၣ်ဝံၤမးဒီး တၢ်မ့ၢ်ဘိးဘၣ်ရၤလီၤဒီး ကမ့ၢ်ဒၣ်ပဒိၣ်ဒ်လဲၣ်တဖုန့ၣ် ပကိးလၢ formal government ထံကီၢ်ပဒိၣ်လၢအပတီၢ် လီၤတံၢ်လီၤဆဲးသ့ၣ်တဖၣ်မးနီၤ. ဒီးအတၢ်သံကွၢ်ခံဖျၢၣ်န့ၣ် မုၢ်မဆါတနံၤအံၤ တၢ်ဟ့ၣ်တၢ်တိစၢၤမၤစၢၤမ့ၢ်ဂ့ၤ, တၢ်ဃုကျိၣ်ဃုစ့ကျိၤကျဲမ့ၢ်ဂ့ၤ, ဒီးယအဲၣ်ဒိးဒုးနၢ်ဟူထံဖိကီၢ်ဖိသ့ၣ်တဖၣ်ဒ်လဲၣ်န့ၣ် ဃ့စ့ၢ်ကီးတၢ်သံကွၢ်မးနီၤ. တၢ်မ့ၢ်လၢယၤတဂၤန့ၣ် ယဆိကမိၣ်တဂၤဒ်တတုၤဘၣ်, ဘၣ်ဆၣ်မ့ၢ်ဒၣ်ယတၢ်ဟ့ၣ်ကူၣ်လီၤမးနီၤ. မုၢ်ကအိၣ်တနံၤ ပကီၢ်သူလ့ၤအပဒိၣ်မ့ၢ်အိၣ်ဒီး ကီၢ်သူလ့ၤသုးမုၢ်ဒိၣ်မ့ၢ်အိၣ်လံဒီး တၢ်ကရၢကရိဖးဒိၣ်တဖုလၢအကစီၤကဖီထီၣ်က့ၤကီၢ်ဒီတဘ့ၣ်ညါ ဒ်သိးအပတီၢ်ကတုၤထီၣ်ထီၣ်ဘးလၢတၢ်ကပာ်ပနီၣ်ပှၤလၢ ဟီၣ်ခိၣ်ဒီတဘ့ၣ်အဂီၢ်န့ၣ် ဝဲဒၣ်ပှၤလၢတီခိၣ်ရိၣ်မဲသ့ၣ်တဖၣ်ဒီး အဂံၢ်ဘါန့ၣ်အိၣ်ဝဲဒၣ်လၢထံဖိကီၢ်ဖိမးနီၤ. အဂံၢ်ဘါအိၣ်ဝဲဒၣ်လၢထံဖိကီၢ်ဖိကမျၢၢ်သ့ၣ်တဖၣ် ဒီးလီၤလီၤဆဲးဆဲး ဖဲတၢ်အိၣ်သးကိၢ်ကိၢ်လၢ်လၢ် အိၣ်ဝဲလၢတၢ်ဒုးတၢ်ယၤအဆၢကတီၢ်မး. ပမ့ၢ်ဘၣ်တဲပပဒိၣ်တအိၣ်နီတဖုဒံးဘၣ်ဒီး ပစံးသ့လီၤ လၢကဂဲၤလိာ်ဒၣ်လၢတၢ်သဘျ့ လၢကလဲၤဝဲဆူဟီၣ်ခိၣ်ဒီတဘ့ၣ်အဘီမုၢ်ဆၢဖှိၣ်ကရၢ အတၢ်ဒုးသ့ၣ်ညါတၢ်ပာ်ဖျါန့ၣ် တအိၣ်ဒံးဘၣ်. အဃိဒီးမုၢ်ကအိၣ်တနံၤကအိၣ်ဝဲသပှၢ်ကတၢၢ်လီၤ. အဃိဒီးကီၢ်သူလ့ၤသုးမုၢ်ဒိၣ် ဒီးကီၢ်သူလ့ၤပဒိၣ်ဟီၣ်ကဝီၤလီၢ်ခံန့ၣ် ယနာ်နီၢ်နီၢ်လၢ တၢ်ပၢတၢ်ပြးဖဲကဟဲဝဲလၢခံမးနီၤ. အဃိဒီးခဲကဲလီၤစၢၤဘၣ်ဃးလၢတၢ်တိစၢၤမၤစၢၤအကျိၤအကျဲဟီန့ၣ် ယအဲၣ်ဒိးဟ့ၣ်ဂံၢ်ဘါထံဖိကီၢ်ဖိခဲလၢာ်ဒံးလီၤမးနီၤ. ဟီၣ်ခိၣ်ဒီတဘ့ၣ်ညါ ပှၤကညီလၢအရၤလီၤသးလၢဟီၣ်ခိၣ်ချၢဒီတဘ့ၣ်ညါ ပမ့ၢ်ပာ်သးဆှံကတုၤလၢ မုၢ်ကအိၣ်တနံၤ ပကက့ၤဟးဘၣ်စ့ၢ်ကီးလၢပကီၢ်ကညီကီၢ်သူလ့ၤကီၢ်လါန့ၣ် မူဒါအိၣ်ဝဲလၢနၤဒီးယၤလၢဒိးစံးပြံသွါခဲလၢာ် တသ့ဖဲသ့ဘၣ်တိစၢၤမၤစၢၤလီၤမးနီၤ. အဝဲန့ၣ်တခါ ဒီးအခါဃၢၤတခါန့ၣ် တၢ်မၤစၢၤကျိၤကျဲန့ၣ် ယဆိကမိၣ်လၢ အတဘျီဘျီယဟ့ၣ်ကူၣ်ဝဲဒၣ်ကညီကီၢ်ကၠီၣ်တဲၣ်ကရၢလၢဒုးအိၣ်ထီၣ်ဝဲဒၣ် ထံကီၢ်တၢ်တိစၢၤမၤစၢၤအကရူၢ်ဖးဒိၣ်သ့ၣ်တဖၣ် ပမ့ၢ်အိၣ်ဒီးကီၢ်ဒီတဘ့ၣ်အက့ၢ်အဂီၤလံဒီး မုၢ်ကအိၣ်တနံၤ ပတဲလၢဒ်လဲၣ် အတရားဝင်မးနီၤ ဖိးသဲစးဒီးထံကီၢ်တဘ့ၣ်တၢ်နုာ်လီၤကျိၣ်စ့ဒီးအခိၣ်သွဲသ့ၣ်တဖၣ် ပဒုးဟီၣ်သ့မး လၢကၠီၣ်တဲၣ်ကီၢ်မ့ၢ်ဂ့ၤ လၢပနီၢ်ကစၢ်ကီၢ်မ့ၢ်ဂ့ၤ ပဒုးဟီၣ်သ့ အဒိဒီးခဲန့ၣ် ဟီၣ်ခိၣ်ချၢဒီဘ့ၣ်ညါပကိးလၢ Commonwealth country နအိၣ်လၢကီၢ်ဖဲလဲၣ်တဘ့ၣ်ဘ့ၣ် နမ့ၢ်ဘၣ်ထွဲဒီး Commonwealth country လၢကီၢ် 72 ဘ့ၣ်န့ၣ် နလဲၤတကၠိ နစီၤစ့ခးဝဲ နလဲၤဆူကီၢ်တဘ့ၣ်တဘ့ၣ် နထုးန့ၢ်ခဲလၢာ်မး. ဒီးမုၢ်ကအိၣ်တနံၤလၢကီၢ်ကၠီၣ်တဲၣ်နာ်က့န့ၣ် ပအိးထီၣ်ကညီကီၢ်သူလ့ၤ အဝဲဒၣ် World Bank ပအိးထီၣ်န့ၣ်စ့ၢ်ကီးလီၤ. ပှၤကူၣ်ဘၣ်ကူၣ်သ့ မ့ၢ်အိၣ်ထီၣ် ပှၤကူၣ်ကူၣ်သ့မ့ၢ်ဟ့ၣ်လီၤသး ဒီးမ့ၢ်ကတိၤသကိးဒီးပဒိၣ်ခံဂၤ ဒ်ပစံးဒီးကီၢ်လၢကီၢ်ချၢတဘ့ၣ် ဒီးပကညီကီၢ်သူလ့ၤပဒိၣ်တဘ့ၣ် အန့ၣ်ပအိးထီၣ်န့ၣ်လီၤ. ဖျါယၤကန့ၣ် အိၣ်ဒီးတၢ်တိစၢၤမၤစၢၤ ကျိၣ်စ့ကျိၤကျဲအဒိဒ်သိးခဲခဲ KTA မ့ၢ် KTG မ့ၢ် ပ ပှၤလၢမ့ၢ်အဲၣ်ဒိး donate လၢ online န့ၣ် လီၤဂာ်ဘၣ်ယၤသုအိးထီၣ်ဝဲဒၣ် အ bank အိၣ်မးနီၤ တလါယဲၢ်ဘးဃုဘး နမၤသ့စ့ၢ်ကီး နမ့ၢ်အဲၣ်ဒိးကဲထီၣ် member အဝဲန့ၣ်ကဲဝဲဒၣ်ယဆိကမိၣ်ကလဲၤဝဲဒၣ်အခိၣ်သွဲကနုာ်လီၤကရီလၢကီၢ်ကၠီၣ်တဲၣ် အပဒိၣ်တၢ်ပၢတၢ်ပြးယနၢ်တပၢၢ်ဘၣ် ဘၣ်ယၤလၢညါလီၤဂာ်ဘၣ်ယၤလၢ ပှၤလၢအမၤတၢ်ကီၢ်ကၠီၣ်တဲၣ် ပကိးလၢကညီကီၢ်ကၠီၣ်တဲၣ်တဝၢန့ၣ် လီၤဂာ်ဘၣ်ယၤလၢအိးထီၣ်တၢ်ဝံၤလံ ဖျါဘၣ်ယၤန့ၣ် တၢ်မ့ၢ်ဘၣ်ဃုသ့ၣ်ညါကဒီးလၢခံယၤနီၤ ဒီးတၢ်မၤစၢၤအကျိၤအကျဲယကတဲထဲန့ၣ်လီၤ. ဒီးဘၣ်ဃးလၢခိၣ်နၢ်သိၣ်ဒူဒီးတၢ်ဘၣ်ဒိဘၣ်ထံးဒီးတၢ်ဘံၣ်တၢ်ဘၢအဂီၢ်ဒီး နကဟ့ၣ်ကူၣ်ဒ်လဲၣ်ဒီး တၢ်သံကွၢ်ယၤန့ၣ် ဒီးယထံၣ်ဘၣ်လၢတၢ်ကစီၣ်ပူၤအါမံၤ ဒီးပှၤအါဂၤ ဒီးပာ်ဖျါဝဲဒၣ်လၢတၢ်ဂီၤတၢ်ဖီၣ်တနီၤနီၤန့ၣ် ဖျါဘၣ်ယၤဒ်သိးလၢ တၢ်ဘံၣ်တၢ်ဘၢလၢသိၣ်ဒူဒီးခိၣ်နၢ်သ့ၣ်တဖၣ်န့ၣ် တအိၣ်အါဘၣ်မး ဖျါဘၣ်ယၤန့ၣ် ဘၣ်လဲၣ် ပှၤကညီတဂၤဒီးတဂၤန့ၣ် အ privacy မး ကီၤလီၤကိးဝဲဒၣ်အနီၢ်ကစၢ်ဒၣ်ဝဲအတၢ်ဘံၣ်တၢ်ဘၢ အနီၢ်ကစၢ်ဒၣ်ဝဲမ့ၢ်တဟ့ၣ်နၤအခွဲးလၢနကဒိအဂီၢ်ဘၣ်န့ၣ် နဒိတသ့စ့ၢ်ကီးဘၣ်. ဘၣ်ဆၣ်ပဝဲဒၣ်ပှၤကညီအံၤခီဖျိလၢတဘျီဘျီပပာ်ကဲလိာ်သး ဒီးတဘျီဘျီလၢ ပတနၢ်ပၢၢ်စ့ၢ်ကီး ပှၤကညီတဂၤတၢ်ဘံၣ်တၢ်ဘၢဘၣ်အဃိဒီး ဖဲပအိၣ်လၢတၢ်ဂဲၤလိာ်အဆၢကတီၢ်န့ၣ် ယဆိကမိၣ် ပှၤဘၣ်ဒိဘၣ်ထံးသ့ၣ်တဖၣ် လၢအိၣ်လၢတၢ်ဆါဟံၣ်မ့ၢ်ဂ့ၤ အိၣ်လၢဟံၣ်လၢဃီမ့ၢ်ဂ့ၤ ခိၣ်နၢ်တဂၤတဂၤတကြၢးလၢ ဒိန့ၢ်အဂီၢ်ဒီးပာ်လီၤလၢ social media မး အကဲဒၣ် အတဘျီပကဲဝဲဖုး ပဒုၣ်ပဒါတဖၣ်အတၢ်ခူသူၣ်လၢကဟံးန့ၢ် ပခိၣ်ပနၢ်ဒီးပသိၣ်ဒူတဖၣ်အဂီၢ် အဃိဒီးယဆၢမုၢ်လၢ်လၢ ဒၣ်ပှၤဟံးတၢ်ကစီၣ်မ့ၢ်ဂ့ၤ တဂၤဂ့ၤတဂၤဂ့ၤ တၢ်ကစီၣ်လၢ သုရၤလီၤသ့ၣ်တဖၣ် မ့ၢ်သ့တၢ်ဂီၤလၢတကြၢးရၤလီၤဘၣ်. အဒိန့ၣ် သိၣ်ဒူတဂၤလၢ တဘျီဘျီပသူန့ၢ်အီၤသ့စ့ၢ်ကီးလၢ တၢ်ဘံၣ်တၢ်ဘၢလၢကလဲၤလီၤဆူခူလၢဝ့ၢ် ဒီးပှၤမ့ၢ်ထံၣ်ဘၣ်ဖုးအဂီၤတဂၤဒီး တဘျီဘျီပၣ်ဃုာ်စ့ၢ်ကီးဒီးဟံၣ်ဖိဃီဖိအိၣ်လၢခူလၢဝ့ၢ်လီၤန့ၣ် ပှၤဝဲန့ၣ်အဖိလံၤကဲသုးကဲသံၣ်အဖိလံၤဝဲန့ၣ် ကဲဒၣ်တဘိလီၤန့ၣ် ပဒုၣ်ပဒါသ့ၣ်တဖၣ်န့ၣ် မၤကီမၤခဲသ့မး ဖျါဝဲဒ်န့ၣ် ဒီးပမ့ၢ်လဲၤတိစၢၤမၤစၢၤတၢ်ဒီး ပဟ့ၣ် မ့တမ့ၢ်ဒီးပဟ့ၣ်ထဲခိၣ်နၢ်တဂၤဒီးဟ့ၣ်ကဒါက့ၤ မ့တမ့ၢ်ဒီးပဟ့ၣ်ဒီးပတပာ်ဖျါအဂီၢ်ဘၣ် ယဆိကမိၣ်ဂ့ၤယဲၢ် လၢယၤတၢ်ထံၣ်မး အဃိဒီးတဟါညါယအဲၣ်ဒိးတဲ တၢ်တအါတစှၤကန့ၣ်မးနီၤ တၢ်ဒုးအီၣ်က့ၤကညီကီၢ်သူလ့ၤသုးမုၢ်ဒိၣ်န့ၣ် မ့ၢ်ဒၣ်ကျဲတဘိဘၣ်ယၤဖျါဘၣ်ယၤလၢအဂ့ၤကတၢၢ် ဒီးမ့ၢ်ဒၣ်လံာ်ကျိၤခံကျိၤတကျိၤအိၣ်ဝဲဒၣ်လၢထံကီၢ်တဘ့ၣ်အဖီလာ် တၢ်န့ၣ်အိၣ်ပကိးလၢထံကီၢ်တဘ့ၣ်အက့ၢ်အဂီၤ ထံကီၢ်တဘ့ၣ်လၢမ့ၢ်ဒၣ်ကညီကီၢ်ဒီး ကညီကီၢ်သူလ့ၤသုးမုၢ်ဒိၣ် ဒီးလံာ်ကျိၤခံကျိၤတကျိၤန့ၣ် ကီၢ်သူလ့ၤ လံာ်ကျိၤတၢတကျိၤန့ၣ် ကီၢ်သူလ့ၤပဒိၣ် ခံကျိၤကျိၤန့ၣ် ကီၢ်သူလ့ၤသုးမုၢ်ဒိၣ် ဒီးလၢအဖီလာ်ဖီလာ်သ့ၣ်တဖၣ်ဒီးကအိၣ်ဝဲဒီးအတၢ်ရဲၣ်တၢ်ကျဲၤလၢ ပဒိၣ်တၢ်ပၢတၢ်ပြးခဲကိာ် ဒီးသုးမုၢ်ဒိၣ်ခိၣ်နၢ်တၢ်ဆ့ၣ်နီၤတဲသကိးဖီခိၣ်ဖျါယၤန့ၣ် လၢယၤရၤယတၢ်ထံၣ်ယၤန့ၣ်မး အဃိဒီးစံးဘျုးဘၣ်က့ၤပှၤလၢဟ့ၣ်ယၤတၢ်ဆၢကတီၢ်ခွဲးယာ် ဒီးယတမ့ၢ်ပှၤလၢအနၢ်ပၢၢ်ထံရူၢ်ကီၢ်သဲးဒီးပပြးဂ့ၢ်ဝီဒိၣ်ဒိၣ်ကလဲာ်ဘၣ်. ဒီးပတၢ်ဟဲခီဖျိစ့ၢ်ကီးဟံးဝဲဆှးဝဲ, ပတၢ်ဃုထံၣ်သ့ၣ်ညါစ့ၢ်ကီးဟံးဝဲဆှးဝဲ, ဘၣ်ဆၣ်မုၢ်ကအိၣ်တနံၤကညီကီၢ်အံၤန့ၣ် မ့ၢ်ဘၣ်တၢ်သ့ၣ်ညါပာ်ကဲအီၤလံဒီး ကညီကီၢ်န့ၣ် ကဘၣ်တၢ်ကိးလၢ ကညီကီၢ်, ဒီးကညီကီၢ် ကီၢ်သူလ့ၤပဒိၣ်ဒီးကီၢ်သူလ့ၤသုးမုၢ်ဒိၣ်သပှၢ်ကတၢၢ်န့ၣ် နသမၢလီၢ်တအိၣ်ဘၣ်. အဃိဒီးယတဲမ့ၢ်ကီးန့ၣ် လၢသုးမုၢ်ဒိၣ်ဖီလာ်န့ၣ် ကအိၣ်ဝဲဒီးဝဲပဒဲသုးကျိၤ, ကအိၣ်ဝဲဒီးဘီၣ်သိၣ်သုးကျိၤ, ကအိၣ်ဝဲဒီးမုၢ်သီသုးကျိၤ, သုးကျိၤတဖၣ်အိၣ်ဒီးအမံၤဒီးသုးကျိၤတဘိတဘိ, အိၣ်ဝဲဒီးအ general အသုးခိၣ်ဒိၣ်ဖိတဂၤတဂၤစုာ်စုာ်, အဃိဒီး သုးအိၣ်ဒံးအါဒီးအသုးခိၣ်ကျၢၢ်အိၣ်ဒံးအါမး, ဝဲဒၣ်ပသုးမုၢ်သံၣ်ဘိစှၤဒီး ပဒုးအီၣ်သုးခိၣ်ကျၢၢ်အါဂၤတသ့ဒံးဘၣ်. မုၢ်ကအိၣ်တနံၤ ပသုးမုၢ်မ့ၢ်အိၣ်လၢကလီၢ်ဒီး ပသုးခိၣ်ကျၢၢ်သ့ၣ်တဖၣ်ကအိၣ်လၢကယၤညါ, ကန့ၢ်သုးခိၣ်ကျၢၢ်န့ၣ်အိၣ်လၢကယၤညါ အဃိန့ၣ် စံးဘျုးဘၣ်က့ၤ ပှၤလၢဟ့ၣ်ယၤတၢ်ဆၢကတီၢ် သုးကိးဖိ, ဒီးလၢယတၢ်စံးတၢ်ကတိၤတအါစှၤဒီး ယဆၢမုၢ်လၢ်လၢ တံၤဖိသကိးဖိခဲလၢာ်ခဲဆ့လၢ သုကနီၤဖးလၢအဂ့ၤကတၢၢ်, လၢပတၢ်တဲသကိးတဘျီကဒီး သုမ့ၢ်ထံၣ်ဘၣ် ပတၢ်လီၤတူာ်လီၤကာ်ဒီး ပဃ့ကညးစ့ၢ်ကီးလၢသုဝံသးစူၤဘၣ်ပှၤ, မ့ၢ်ဒၣ်တၢ်ဆၢဂ့ၤဆၢဝါသုလၢထီညါအံၤ, ဟါလၢကိးဂၤဒဲး, ဂီၤလၢကိးဂၤဒဲး, နၤလၢကိးဂၤဒဲး, တၢ်ဘျုးလီၤနီၤ.